မ်သုဘၣ်အမုာ်ထီဘိတက့ၢ်. တနံၤအံၤ ပကမၤလိသကိး Your Best Life Now နတၢ်အိၣ်မူအဂ့ၤကတၢၢ် ခဲအံၤအဆၢဒိၣ် 29 လၢအမ့ၢ်ဝဲဒၣ် Sowing and Growing အပူၤကွံာ်အံၤန့ၣ်န့ၣ် ပမၤလၢ The Seed Must Lead တၢ်လၢတၢ်အချံန့ၣ်န့ၣ် ကဘၣ်ဆှၢတၢ်လီၤ. ဒီးတနံၤညါအံၤတၢ်မၤလိန့ၣ်မ့ၢ်ဝဲဒၣ် Sowing and Growing တၢ်ဖှံလီၤတၢ်ချံ ဒီးတၢ်ဒိၣ်ထီၣ်န့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. တနံၤဘၣ်တနံၤ ပဖှံလီၤတၢ်စူၢ်တၢ်နာ် တၢ်အဲၣ်တၢ်ကွံ တၢ်တီတၢ်လိၤ တၢ်ဃူတၢ်ဖိးသ့ၣ်တဖၣ်လီၤ. ဘၣ်ဆၣ်က့အီၤန့ၣ်ဒီး ဖျါဒံးအဘၣ်တၢ်ခဲဘၢကွံာ်အီၤ ဒီးအသူအသးသ့ၣ်တဖၣ် အိၣ်တ့ၢ်ထဲတၢ်လီၤမုၢ်လီၤဖး တၢ်ကီတၢ်ခဲ အဃိသတးန့ၣ်ဒီး တဆၢဒိၣ်အံၤန့ၣ်န့ၣ် မၤလိသကိး ပကဖှံလီၤတၢ်ဒီးတၢ်ကဒိၣ်ထီၣ်အါထီၣ်ဝဲကသ့ဒၣ်ဝဲ မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ်. ပၢ်ယွၤဧၢ, အၤမ့ၣ်. လံာ်စီဆှံအဆၢလၢပစံးန့ၢ်အီၤန့ၣ်မ့ၢ်ဒၣ် 1 မိၤၡ့ အဆၢဒိၣ် 26 အဆၢဖိ 17 န့ၣ်လီၤ. စီၤအံၤစဲးဖှံတၢ်လၢကီၢ်တဘ့ၣ်အပူၤ, ဒီးတၢ်လၢနံၣ်တနံၣ်န့ၣ် အတၢ်အါထီၣ်အစး 100 လီၤ. ပှၤတဂၤအံၤ ဒိၣ်ထီၣ်ဒ်အံၤ ဒ်ဒိၣ်ထီၣ်တုၤဒိၣ်ထီၣ်ဒိၣ်မးအံၤန့ၣ်လီၤ. လံာ်စီဆှံဆၢဝဲန့ၣ် လၢညါခီယတဲလၢပှၤတဂၤအလီၢ်န့ၣ်န့ၣ် ပကတဲာ်ဒီးပမံၤဒၣ်ပဝဲဒီးပကရူၢ်လံာ်စီဆှံဝဲအံၤန့ၣ်လီၤ. အခီပညီန့ၣ် ပှၤတဂၤ ဒ်ပစံးအသိး စီၤဝါတဂၤန့ၣ် ဖှံတၢ်လၢကီၢ်တဘ့ၣ်အပူၤဒီးတၢ်လၢနံၣ်တနံၣ်န့ၣ် စီၤဝါတဂၤအတၢ်အါထီၣ်အစး 100 လီၤ. ဒ်န့ၣ်အသိးန့ၣ်လီၤ. အဃိသတးန့ၣ်ဒီး တၢ်အခိၣ်တီန့ၣ် sowing and growing ဒီးမုၢ်မဆါတနံၤညါန့ၣ် ပအိၣ်ဘၣ်လၢတၢ်ကီတၢ်ခဲ ပဖှံလီၤ တၢ်အဲၣ်တၢ်ကွံ တၢ်တီတၢ်လိၤ တၢ်ဃူတၢ်ဖိး တၢ်ထုကဖၣ် တၢ်စံးထီၣ်ပတြၢၤ ဘူၣ်ထီၣ်ဘါထီၣ်ကစၢ်ယွၤ ဘၣ်ဆၣ်က့န့ၣ်ဒီး တၢ်လၢအဒိၣ်ထီၣ်ကဲန့ၣ် အိၣ်ဒၣ်ထဲဒၣ်တၢ်အၢတၢ်သီ တၢ်လီၤမုၢ်လီၤဖး တၢ်ကီတၢ်ခဲ တၢ်နးတၢ်ဖှီၣ်လီၤ. ဘၣ်ဆၣ်က့န့ၣ်ဒီး ပသးတဘၣ်ဟးဂီၤဘၣ်. ပကဘၣ်အိၣ်မူဒၣ်လၢဒၣ်တၢ်ဖှံလီၤဒီးတၢ်ဒိၣ်ထီၣ်လၢတၢ်ကီတၢ်ခဲအပူၤဒၣ်လဲာ်အံၤန့ၣ်လီၤ. အခီပညီန့ၣ်န့ၣ် ဖဲပတဒိၣ်ထီၣ် ပတဟ့ၣ်ထီၣ်တၢ်အခ့အခါဆၢကတီၢ်န့ၣ်န့ၣ် အဝဲပှၤကွဲးတၢ်န့ၣ် အဝဲကတိၤဝဲဘၣ်ဃးဒီးပီၣ်လဲၣ်သံအဂ့ၢ်န့ၣ်လီၤ. တၢ်လၢပီၣ်လဲၣ်သံန့ၣ်န့ၣ် မ့ၢ်လၢကၤလံၤလါအပီၣ်လဲၣ် ဟဲက့ၤယွၤလီၤ, ဒီးအဝဲန့ၣ် ယၤဒ့ၣ်အကျိ ဟဲက့ၤယွၤလီၤ, ဒီးဟ့ၣ်ထီၣ်ဝဲထံ, ဘၣ်ဆၣ်က့န့ၣ်ဒီး ပီၣ်လဲၣ်သံအီၤန့ၣ် အဝဲတယွၤလီၤဆူတၢ်နီတမံၤဘၣ်ဒီး ဖဲန့ၣ်န့ၣ် အခီပညီန့ၣ်န့ၣ် တၢ်သဝံသဝါသ့ၣ်တဖၣ် တၢ်လၢ အခီပညီန့ၣ် တၢ်လၢတၢ်အဃံးအမူးသ့ၣ်တဖၣ်န့ၣ် အိၣ်ထီတဂၤဖဲန့ၣ် ဒီးတၢ်မူတအိၣ်ဘၣ်. ထံအံၤတကဆှီဝဲဒီး အုၣ်သံကျၣ်သံဝဲဒၣ်အံၤန့ၣ်လီၤ. အခီပညီ နမ့ၢ်တဟ့ၣ်ထီၣ်တၢ် sowing and growing စံးယၤန့ၣ် နကဖှံလီၤတၢ် ဒီးတၢ်လၢနဖှံလီၤကဲန့ၣ် နကဟ့ၣ်ထီၣ်တၢ်အဂီၢ်အံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်မ့ၢ်ဝဲဒၣ် If God has given you joy, share it with somebody else. အခီပညီ ကစၢ်ယွၤမ့ၢ်ဟ့ၣ်နၤ တၢ်သးခုအဃိသတးန့ၣ် နဘၣ်နီၤဟ့ၣ်အီၤဒီးပှၤတဂၤခဲအံၤန့ၣ်လီၤ. Somebody else ကစၢ်ယွၤမ့ၢ်ဟ့ၣ်နၤတၢ်သးခု ဒီးနီၤလီၤအီၤဆူပှၤဂၤအအိၣ်တက့ၢ်. အခီပညီ ပတၢ်အိၣ်မူပူၤန့ၣ် ပအိၣ်ဒီးတၢ်သးခု မ့မ့ၢ်လၢ အခီပညီန့ၣ်န့ၣ် မ့ၢ်လၢပဒိးန့ၢ်ဘၣ်မုာ်တၢ်ကပီၤ, မ့ၢ်လၢပဒိးန့ၢ်ဘၣ်ကလံၤဆှံ, မ့ၢ်လၢပဒိးန့ၢ်ဘၣ်တၢ်အီၣ်တၢ်အီ, ဒီးမ့ၢ်လၢပဒိးန့ၢ်ဘၣ်တံၤသကိးဟံၣ်ဖိဃီဖိသ့ၣ်တဖၣ်, အဃိသတးန့ၣ် ပကဘၣ်ပှဲၤဒီးတၢ်သးခုလီၤ. တဝီညါယပၢၢ်ထီၣ်, ဒီးယအိၣ်ဒီးတၢ်ထုကဖၣ် ယကသးခုအဒိၣ်ကတၢၢ်လၢတနံၤအံၤလီၤ. အခီပညီ ယကမၤတၢ်ပှဲၤဒီးတၢ်ဂံၢ်ဆူၣ်ဘါဆူၣ်လၢတနံၤအံၤလီၤ. ယကသးခုဒီးဟံၣ်ဖိဃီဖိသ့ၣ်တဖၣ်လီၤ. ဘၣ်ဆၣ်မ့ၢ် ဖဲယဆိကမိၣ်ထီၣ်လၢ ယကဘၣ်ကွၢ်ကဒါက့ၤ တၢ်ကွဲးယဲ တၢ်ကွဲးယဲတဘျီတခီၣ်န့ၣ် ပဘၣ်ကွၢ်ကဒါက့ၤ daily chapter န့ၣ် ဒီးပှၤဒိးန့ၢ်ပှၤဒီး ယကဘၣ် correct အမၤသး ယသးခုတစဲး, ဘၣ်ဆၣ်က့ ယဘၣ်မၤခုထီၣ်ယသးလီၤ. တၢ်ပှၤကဖးအီၤ ပှၤကဖးအီၤအါဂၤ, အဃိသတးန့ၣ် ယသးအံၤပှဲၤက့ၤဒီးတၢ်သးခုလီၤ. အဃိသတးဒီး အခီပညီန့ၣ် share it လီၤ. နကဘၣ်နီၤဟ့ၣ် နတၢ်သးခုဆူပှၤဂၤအံၤန့ၣ်လီၤ. ဒီးတၢ်မၤလိခံမံၤတမံၤ sow seeds in your time of need. နဘၣ်ဖှံလီၤတၢ်ချံဖဲနလိၣ်ဘၣ်တၢ်အဆၢကတီၢ်ဒၣ်လဲာ်အံၤန့ၣ်, နဘၣ်ဖှံလီၤတၢ်ချံန့ၣ်လီၤ. အခီပညီန့ၣ် ဖဲနလိၣ်ဘၣ် တၢ်အီၣ်တၢ်အီခ့ခါဒၣ်လဲာ်န့ၣ် အဝဲ နကဘၣ်ဟ့ၣ်ထီၣ်တၢ်အီၣ်တၢ်အီလီၤ. Richard Wurmbrand မ့ၢ်နီၤ, အဝဲဒၣ်လၢဃိာ်ပူၤဒၣ်လဲာ်န့ၣ် အဝဲဒၣ် ပှၤဒုးအီၣ်တၢ်တလၢအီၣ်လၢအီဘၣ်, ဘၣ်ဆၣ်က့န့ၣ်ဒီး အဝဲပာ်ဝဲဒၣ် တၢ်စံးဆၢပှၤတပှၤလၢအတၢ်အီၣ်တၢ်အီအကျါန့ၣ်ဒီး တအီၣ်ဝဲခဲလၢာ်ဘၣ်, ဒီးအဝဲ နီၣ်ဟ့ၣ်ဝဲဆူပှၤလၢအလိၣ်ဘၣ်တၢ်အီၣ်ဒိးန့ၢ်အီၤ, အဝဲ Richard Wurmbrand န့ၣ်နီၤ, အဝဲန့ၣ် Torture for Christ လၢလံာ်ဝဲညါပှဲၤန့ၣ် အဝဲကွဲးဒၣ်, အဃိသတးန့ၣ်ဒီး in time of need, in your time of need န့ၣ် sow a seed နီၤ, နကဘၣ်ဖှံလီၤတၢ်ချံန့ၣ်လီၤ. အဝဲအံၤန့ၣ်န့ၣ် လံာ်စီဆှံန့ၣ် ဟ့ၣ်ယကၤအဒိလၢ အခီပညီ ပှၤမၤက့ၤဒနံဖိယဲန့ၣ်, ပှၤမၤက့ၤဒ 2 ကရံၣ်သူး အဆၢဒိၣ် 8 န့ၣ် အဝဲသ့ၣ်တဖၣ်န့ၣ် ဘၣ်ဆၣ်ဒီးအဝဲသ့ၣ်အတၢ်သးခုအါဝဲတုၤဒၣ်လဲာ် ဖီၣ်ဝဲယာ်ဝဲနာ်သက့ဒီး ဟ့ၣ်မးတၢ်အါအါဂီၢ်ဂီၢ်လၢတၢ်သူၣ်အိၣ်သးအိၣ်အပူၤန့ၣ်လီၤ. ပှၤမၤက့ၤဒနံအတၢ်အိၣ်ဖှိၣ်စဲ ဖီၣ်ဝဲယာ်ဝဲဘၣ်ဆၣ်က့န့ၣ်ဒီး ဟ့ၣ်မၤဘူၣ်မၤတီၢ်က့ၤတၢ်, အဝဲအံၤန့ၣ် အခီပညီန့ၣ်န့ၣ် တၢ်ပှၤကလုာ်ဂၤတၢ်အိၣ်ဖှိၣ်န့ၣ်နီၤ, အဝဲအံၤန့ၣ် မၤက့ၤဒနံယဲ ပှၤကလုာ်ဂၤအတၢ်အိၣ်ဖှိၣ်ကဲန့ၣ် ဟ့ၣ်မၤဘူၣ်မၤတီၢ်တၢ်လၢ ယူဒၤအတၢ်အိၣ်ဖှိၣ်, ယူဒၤအတၢ်အိၣ်ဖှိၣ် ပှၤခရံာ်ဖိဘၣ်ကီဘၣ်ခဲဒီး အဝဲအံၤန့ၣ် စီၤပီလူးအံၤန့ၣ် ဘၣ်ကတဲာ်ကတီၤတၢ်ဟ့ၣ်သ့ၣ်တဖၣ်ဒီး အဝဲကွဲးဟ့ၣ်ဂံၢ်ဟ့ၣ်ဘါဝဲဒၣ်အံၤန့ၣ်လီၤ. အဝဲသ့ၣ် ဒိးဘၣ်တၢ်မၤကွၢ်အီၤဆူၣ်ဆူၣ်ကိၢ်ကိၢ် ခီဖျိတၢ်ကီတၢ်ခဲလၢအဝဲသ့ၣ်ဘၣ်လဲၤခီဖျိန့ၣ် 2 ကရံၣ်သူး အဆၢဒိၣ် 8 အဆၢဖိ 10 န့ၣ်နီၤ, ဒီးကွဲးဒၣ်ဘၣ်ဆၣ်ဒီး အဝဲသ့ၣ်အတၢ်သးခု ဒိးဝဲအါဝဲတုၤဒၣ်လဲာ် ဖီၣ်ဝဲယာ်နာ်သက့ဒီး ဟ့ၣ်မးတၢ်အါအါဂီၢ်ဂီၢ်လၢတၢ်သူၣ်အိၣ်သးအိၣ်ပူၤန့ၣ်လီၤ. တၢ်ကီတၢ်ခဲ ဒိးဝဲအါဝဲဘၣ်ဆၣ်က့န့ၣ်ဒီး တၢ်သးခုန့ၣ် ဒိးဝဲအါဝဲဒီး ဟ့ၣ်တၢ်အါအါဂီၢ်ဂီၢ်အံၤန့ၣ်လီၤ. စံၣ်တဲၤတဲလီၤတၢ် အဆၢဒိၣ် 11 အဆၢဖိ 1, 2 န့ၣ် ကွံာ်လီၤနကိာ်လၢထံဖံးခိၣ်တက့ၢ်. အါနံၣ်အါသီဒီးနကထံၣ်က့ၤအီၤလီၤ. ဟ့ၣ်နီၤဖးတၢ်လၢကျဲနွံဘိ မ့တမ့ၢ်လၢဃိးဘိအပူၤဒၣ်လဲာ်တက့ၢ်. အဂ့ၢ်ဒ်အံၤ, တၢ်အၢ မနုၤကမၤအသးလၢဟီၣ်ခိၣ်ချၢလဲၣ်န့ၣ် တသ့ၣ်ညါဘၣ်. အဃိနဘၣ် နီၣ်ဟ့ၣ်တၢ်အါအါကလဲာ်, အဃိတၢ်အၢတၢ်သီဆၢန့ၣ်အိၣ် ကတုၤအိၣ်ဝဲတၢ်ဂ့ၤအဂီၢ်န့ၣ် ကတုၤအိၣ်ကျဲဒ်လဲၣ်န့ၣ် တသ့ၣ်ညါ, ဒ်သိးကတုၤအိၣ်တၢ်ဂ့ၤအဂီၢ်န့ၣ် နကဘၣ်ဟ့ၣ်နီၤတၢ်အါအါဂီၢ်ဂီၢ်န့ၣ်လီၤ. အခီပညီ ပှၤကွဲးတၢ်ဒၣ် အဝဲတဲဒၣ်လၢ အဝဲလဲၤအိၣ်ဝဲဒၣ်လၢကီၢ် India အခါန့ၣ် အသိလ့ၣ်န့ၣ်န့ၣ် လဲၤဟးဂီၤလၢမုၢ်နၤယိာ် ဘၣ်ဆၣ်က့န့ၣ် ပှၤဟဲဒီးပှၤကွၢ်အီၤ ဒီးကတိၤလီၤသးတၢ်ဒီးတဘၣ် ဘၣ်ဆၣ်က့လၢခံန့ၣ် သိလ့ၣ်တဆိန့ၣ် ဟဲတုၤဒီးဆှၢအဝဲသ့ၣ်တဖၣ်လီၤ. အဝဲသ့ၣ်နီၣ်ထီၣ်က့ၤလၢအပၢ်န့ၣ် မၤဘျုးတံၢ်ဂၤတၢ်, မၤဘျုးတံၢ်ဂၤတၢ်လၢပှၤဘၣ်ကီဘၣ်ခဲအဂီၢ် အဃိသတးန့ၣ် လၢအပူၤကွံာ် အဆၢဒိၣ်ညါပူၤန့ၣ်န့ၣ် ပှၤသးစၢ်ဖိဒၣ်ဘၣ်ကီဘၣ်ခဲဒီးအဝဲ ဟ့ၣ်မၤဘူၣ်မၤတီၢ်တံၢ်ဂၤအါအါဂီၢ်ဂီၢ် ဒ်သိးကစၢ်တုၤအိၣ်ဘၣ်ဒၣ်ဆူအလီၢ်အိၣ်လီၢ်ဆိးဒၣ်ဝဲ, ဒီးအခဲအံၤစ့ၢ်ကီးန့ၣ်န့ၣ်ဒီး ယိၤန့ၣ် ဘၣ်ကီဘၣ်ခဲဒီးဒိးန့ၢ်ဘၣ်တၢ်မၤစၢၤ လၢသိလ့ၣ်တဆိန့ၣ်ဟဲတုၤ ဒီးလၢ က့ၤစီး က့ၤဆှၢအဝဲသ့ၣ်ပတုၤလၢတၢ်န့ၣ် ခိၣ်ထဲလၢအဲၣ်ဒိးအိၣ်ဝဲဒၣ် အိၣ်ဝဲ ဒီးဘၣ်ဆၣ်အဝဲအဲၣ်ဒိးစံးဘျုးက့ၤ ဒီးပှၤတဂၤန့ၣ်ထွါထီၣ်ဝဲဒၣ်လီၤ. အဃိသတးန့ၣ်န့ၣ်ဒီး ပဘၣ်မၤဂ့ၤတၢ်အါကလဲာ်, ဘၣ်မနုၤလဲၣ်, ပဖိစိၤလံၤစိၤကဟဲ, ပလိၤစိၤပလၤစိၤယဲန့ၣ်ကဟဲ, ဒ်သိးဒီးကဒိးန့ၢ်ဘၣ်က့ၤဝဲ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်အံၤန့ၣ်လီၤ. တၢ်မၤလိသၢမံၤတမံၤန့ၣ် God is keeping a record of every good deed you have done. အခီပညီ ကစၢ်ယွၤန့ၣ် အိၣ်ဒီးအတၢ်ကွဲးနီၣ်ဒၣ်ဝဲ လၢတၢ်ဂ့ၤကိးမံၤဒဲးလၢနမၤအီၤတဖၣ်အံၤန့ၣ်လီၤ. အခီပညီန့ၣ် နမ့ၢ်မၤတၢ်လၢ တၢ်စံးတၢ်ကတိၤမ့ၢ်ဂ့ၤ, တၢ်ဟ့ၣ်မ့ၢ်ဂ့ၤ, တၢ်ဘူၣ်ထီၣ်ဘါထီၣ်, တၢ်ထုကဖၣ်, တၢ်ခဲလၢာ်န့ၣ်န့ၣ် အဝဲအိၣ်ဝဲဒၣ်လၢ ကစၢ်ယွၤအတၢ်ကွဲးအပူၤအံၤန့ၣ်လီၤ. အခီပညီန့ၣ်န့ၣ် လၢ အဝဲသ့ၣ်အိၣ်တၢ်, အဝဲသ့ၣ်န့ၣ်အိၣ်ဝဲဒၣ်လၢ Houston, Texas နီၤ, 2001 အပူၤန့ၣ်န့ၣ် ထံဒိၣ်နိယွၤတဘျီဃီဒီး ပှၤကဲန့ၣ်ဘၣ်ကီဘၣ်ခဲ, ဒိၣ်မး ဒီးဖဲန့ၣ်ခဲဂၤဆၢထၢၣ် Lakewood Church န့ၣ် အဝဲသ့ၣ်န့ၣ် ဘၣ်တူၢ်လိာ်ဝဲဒၣ်ပှၤဒီးတၢ်လိၣ်ဘၣ်မနုၤမနုၤန့ၣ် အဝဲသ့ၣ်တဲလီၤဝဲတဘျီဃီန့ၣ်ဒီး လၢတနၣ်ရံၣ်အတီၢ်ပူၤဝဲန့ၣ်န့ၣ် အခီပညီန့ၣ်န့ၣ် တၢ်လၢအလိၣ်ဘၣ် ပှၤဘၣ်ကီဘၣ်ခဲယဲလိၣ်ဘၣ် ထံဒိၣ်ဒိယွၤဒီးကလံၤမုၢ်ဖးဒိၣ်ပိာ်ထွဲထီၣ်ခံ ထံဒိၣ်မၤဟးဂီၤတၢ်အါမး လၢတၢ်လီၢ်ဘံတဖၣ်လၢဝ့ၢ်အံၤအပူၤ Lakewood အတၢ်အိၣ်ဖှိၣ်မ့ၢ်ဝဲ တၢ်လီၢ်စှၤတတီၤလၢထံလုၢ်ဘၢအီၤ အဃိသတးန့ၣ်န့ၣ် အဝဲသ့ၣ်တဖၣ်န့ၣ် ဘၣ်တူၢ်လိာ်ဝဲဒၣ်ပှၤဘၣ်ကီဘၣ်ခဲ ဒီးအဝဲဒီးတၢ်ဟ့ၣ်သ့ၣ်တဖၣ်န့ၣ် ဟဲတုၤဝဲအါအါဂီၢ်ဂီၢ်လၢကဟုကယာ်တၢ်အံၤန့ၣ်လီၤ. အဃိသတးန့ၣ် နမၤတၢ်ဆၢခဲလၢာ်ခဲဆ့န့ၣ် ကစၢ်ယွၤန့ၣ်သ့ၣ်ညါဝဲ ဒီးအဝဲဒၣ်အိၣ်ဒီးအကျဲလၢကမၤစၢၤနၤအံၤန့ၣ်လီၤ. တၢ်မၤလိလွံၢ်မံၤတမံၤန့ၣ်မ့ၢ်ဝဲဒၣ် ယွၤထံၣ်ဝဲနတၢ်ဟ့ၣ်တဖၣ်လီၤ. God sees your gift အံၤန့ၣ်လီၤ. နတၢ်ဟ့ၣ်တဖၣ်, နသးအတၢ်ဟ့ၣ်တဖၣ်, gift ဆီန့ၣ် အဝဲပတဲအီၤဒ်အမ့ၢ် spiritual gift သးအတၢ်ဟ့ၣ်န့ၣ် ပှၤလၢအခီပညီန့ၣ်အိၣ်ဒီးတၢ်စူၢ်တၢ်နာ် ဟ့ၣ်သးကညီၤတၢ် ပှၤလၢအကွၢ်တၢ် ပှၤလၢ ဒ်န့ၣ်စ့ၢ်န့ၣ် အပၢတၢ်ဆှၢတၢ် ယွၤထံၣ်ဝဲဒၣ်နတၢ်ဟ့ၣ် လၢနသူအဒိးသူနသးလၢကစၢ်ယွၤအဂီၢ် ဒ်လဲၣ်ဒ်လဲၣ်န့ၣ်န့ၣ် အဝဲအံၤန့ၣ် ပဝဲတနီၤဒ်ဒီး လၢဖိသၣ်ခါဒီး ပသးဝံၣ်တၢ်သ့, ဒ်န့ၣ်စ့ၢ်လၢပဝဲတနီၤနီၤဒီး ပရ့လိာ်ပသးသ့, လၢဖိသၣ်ခါဒီး အခီပညီန့ၣ် ပကျဲၤတၢ်သ့, အခီပညီ ပမ့ၢ်လိာ်ကွဲဒီး ပှၤပာ်ပှၤလၢပှၤအခိၣ်ဒီး ပဘၣ်နီၤလီၤ ပှၤဆူန့ၣ်တခီဆူတခီ ပပြၢလိာ်ကွဲလိာ်သကိးပသး အံၤဒ်န့ၣ်စ့ၢ်ပယဲန့ၣ်န့ၣ် your gift လီၤ. Gift of leadership, gift of shepherds, gift of giving, gift of prophecy အဝဲဆဲန့ၣ်န့ၣ် မ့ၢ်တၢ်လၢကစၢ်ယွၤဟ့ၣ်ပှၤ ကစၢ်ယွၤသ့ၣ်ညါဝဲ, ဒီးပကသူအီၤဒ်လဲၣ်ဒ်လဲၣ်န့ၣ်န့ၣ် အဝဲကစၢ်ယွၤအဲၣ်ဒိးဝဲဒၣ်အံၤန့ၣ်လီၤ. လံာ်စီဆှံစံးဝဲဒၣ်အဂ့ၢ်ဒ်အံၤ, ယွၤဘၣ်အသးလၢပှၤလၢအဟ့ၣ်ညီတၢ်လီၤ. ဒ်ပသးအတၢ်ဟ့ၣ်အသိးန့ၣ် ပကဘၣ်ဟ့ၣ်ထီၣ်လီၤ. ဒီးယွၤမၤလၢထီၣ်ပှဲၤထီၣ်က့ၤအတၢ်ဘျုးတၢ်ဖှိၣ်လၢသုပူၤသ့, ဒ်သိးတၢ်တမံၤလၢ်လၢ်လၢတၢ်ခဲလၢာ်အပူၤလၢထီၣ်ပှဲၤထီၣ်တထံၣ်ဃီ, ဒီးသုကအါထီၣ်လၢတၢ်မၤဂ့ၤကိးမံၤဒဲးန့ၣ်လီၤ. အခီပညီန့ၣ်န့ၣ် ဒ်ပသးအတၢ်ဟ့ၣ်အသိးန့ၣ်ဒီး ပမ့ၢ်ဟ့ၣ်ထီၣ်ဒီး ကစၢ်ယွၤကမၤလၢထီၣ်ပှဲၤထီၣ် ဒီးတၢ်ကအါထီၣ်လၢတၢ်ကိးမံၤဒဲးအံၤန့ၣ်လီၤ. ဒီးတၢ်မၤလိယဲၢ်မံၤတမံၤန့ၣ်မ့ၢ်ဝဲဒၣ် do something out of ordinary as an expression of your faith. အခီပညီန့ၣ် ပကဘၣ်မၤတၢ်တမံၤမံၤ လၢတၢ်ညီနုၢ်မၤအသးအဖီခိၣ်န့ၣ် ပကဘၣ်မၤတၢ်တမံၤမံၤ ဒ်အမ့ၢ်တၢ်ပာ်ဖျါထီၣ်က့ၤပတၢ်စူၢ်တၢ်နာ်လီၤ. အခီပညီန့ၣ်န့ၣ် မၤတၢ်တမံၤမံၤ လၢတမ့ၢ်ဘၣ်ဒ်ညီနုၢ်အသိး ဒ်အမ့ၢ်ဝဲ တၢ်နာ်အတၢ်လီၣ်ဖျါထီၣ်အသးအသိးန့ၣ်တက့ၢ်. အခီပညီန့ၣ်န့ၣ် မဆါတနံၤဒုးတၢ်ကီတၢ်ခဲအိၣ်အဃိသတးန့ၣ်န့ၣ်ဒီး ပှၤကလုာ်ပှၤကညီ ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ မုၢ်ဆါဘၣ်ဃ့ၢ်အိၣ်လၢကစၢၢ်ကလိ ထံကျိထံကွာ် အဝဲန့ၣ် ပထံၣ်ဘၣ်လၢ Facebook ယါန့ၣ် လၢအခီပညီဂုၢ်ပူၤန့ၣ် အဝဲသ့ၣ်ဘါယွၤ ဘါယွၤလၢတၢ်န့ၣ် cave အခီပညီလ့ကအိညါပူၤန့ၣ် ဘါယွၤ ဒီးဘါယွၤလၢအခီပညီန့ၣ်န့ၣ် light ဘၣ် phone light ယါ torch light ယါ အဝဲသ့ၣ်ကွၢ် ဒီးယကွၢ်န့ၣ် မ့ၢ်မနၤခီအဃိသတး တမ့ၢ်နကွၢ်လၢတၢ်ချၢန့ၣ် တၢ်ကပီၤတဘီလီၤ. ဒီးလၢအခီပညီန့ၣ် လ့အအိအခိၣ်ထီၣ်တၢ်ကပီၤအီၤ မဆါခီလီၤ. ဘၣ်ဆၣ်က့န့ၣ် ကဘါယွၤလၢတၢ်ချၢန့ၣ် အခီပညီဘါယွၤတဘူၣ် ပှၤလဲၤတ့ၢ်နီၤ မ့ၢ်ပိာ်တၢ်ပှၤတဲတဘၣ် အဃိသတး အဝဲသ့ၣ်အိၣ်လၢလ့ညါပူၤဒီး အဝဲအံၤန့ၣ်န့ၣ် အခီပညီန့ၣ် တၢ်ဘၣ်ဃ့ၢ်မှံဟးဖျိးဆၢန့ၣ် out of ordinary လီၤ. အခီပညီတမ့ၢ်လၢတၢ် နဘၣ်မၤတၢ်တမံၤမံၤလီၤ. In ordinary စ့ၢ်မီၤန့ၣ် လၢတၢ်မၤညီနုၢ်အသးအပူၤစ့ၢ် နဘၣ်မၤတၢ်တမံၤမံၤလီၤ. လၢတၢ်တမၤညီနုၢ်အသးအပူၤစ့ၢ် do something out of ordinary အဝဲအါတက့ၢ်န့ၣ် ပဘါယွၤန့ၣ် ပဘါယွၤလၢသရိာ်ပူၤ ပဘါယွၤလၢဟံၣ်ပူၤဃီပူၤ ဘၣ်ဆၣ်က့မုၢ်ဆါနဘၣ်ဘါယွၤလၢသ့ၣ်ခီၣ်ထံးဝၣ်ခီၣ်ထံး ဒ်န့ၣ်စ့ၢ်ကီးန့ၣ် ဒီးနဘၣ်သးဝံၣ်ကစၢ်ယွၤ အဃိသတး ယွၤလၢပှဲၤဒီးအစိအကမီၤကဲန့ၣ် အဝဲ တမၤညီနုၢ်အသး ဘၣ်ဆၣ်က့န့ၣ်ဒီးနဘၣ်မၤလီၤ. မ်ကစၢ်ယွၤဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ပခရံာ်ယွၤအတၢ်ဆိၣ်ဂ့ၤ ပၢ်စီဆှံဧၢ, ပသးအံၤပှဲၤဒီးအတၢ်စံးဘျုးက့ၤနၤလီၤ. ပဘၣ်ဖှံလီၤတၢ်ချံ, ဒီးအတၢ်ချံဝဲန့ၣ်န့ၣ် ကဘၣ်မ့ၢ်တၢ်ချံလၢအဆှၢတၢ်လီၤ. ပဘၣ်ဖှံလီၤတၢ်ချံ, ဒီးတၢ်ချံဝဲန့ၣ် ကဘၣ်မ့ၢ်တၢ်ချံလၢအဒိၣ်ထီၣ်လီၤ. လၢတၢ်အံၤပကစၢ်ယွၤဆိၣ်ဂ့ၤက့ၤပှၤ, တၢ်အဲၣ်တၢ်ကွံ တၢ်တီတၢ်လိၤ တၢ်ဃူတၢ်ဖိး တၢ်စီတၢ်ဆှံ, ဒီးတၢ်ဟဲက့ၤဆူကစၢ်ယွၤအအိၣ် ကအါထီၣ်အါထီၣ်ဝဲဒၣ်, ဒ်တၢ်ချံဒိၣ်ထီၣ်ဒီးကဲဘျုးကဲဖှိၣ်အသိး ကသ့ဒၣ်ဝဲ ဆိၣ်ဂ့ၤက့ၤပှၤလၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်.